ကဲဝဲန့ၣ်ဟါနၤလၢဂီၤဒဲးနီၤ, ခဲဝဲဒၣ် ပကအီၣ်ပၠီဒီးလၢ တၢ်ဆံၣ် တထူသၣ်တစဲးဒီးမး, တခိးသၣ်ယဲနီၤ, တခိးသၣ်တပၤအံၤ တထူသၣ်တပၤအံၤ, ဝဲဒီး ပကအီၣ်ပၠီမး တၢ်လၢပအိၣ်မုၢ်ဟါအံၤယဲ တထံၣ်ဒၣ်အံၤဘၣ်, ကဲဒိၣ်ခါသဲးနီၤ, ဒိၣ်ခါသဲးမၤန့ၢ်ဘၣ်, ကဲ ဟ့ၣ်ဒီးအီၣ်ဆိဘျ့သၣ်စဲးဖိ ကဒီးအီၣ်ဘျ့သၣ်, ကဲ ယၤလီၤနီၤ, မ့ၢ်ဟဲနံၤဒီးအီၣ်မး မ့ၢ်ဟဲကဒီးအီၣ်လီၤ, ကဲလီၤ ကဲလီၤ, ဝံၤမးနီၤ, အဝဲသထူသၣ်လၢ သုးက့ခံကျီယၤလဲၣ်, သထူသၣ်လၢသုးက့ခံကျီယၤလဲၣ်, ယတၢ်သးခါယၤ, နကိးယၤလဲၣ်, စိထိၣ်, စိထိၣ်, ဒ်သိးဘၣ်, တခီသၣ်မး, တခီ, စကီ, စကီ, အီၣ်ဝံၤအကၠိမ့ၢ်, အီၣ်ဝံၤ, အီၣ်ဝံၤကံၣ်လီၤ, မုၢ်ဟါလီၤစဲးဖိနီၤ, အီၣ်ဒၣ်ဘှ့ၣ်တ့ၢ်လၢမုၢ်ခံလီၤစဲးဖိ, ယစီဝံၤအီၤ ယစီ, ထံဆးမ့ၢ်ဧါ, ဘၣ်မ့ၢ်ယၤန့ၣ်ဒီး, သထူသၣ်ပဟဲက့ၤ ပဒ့လၢလၢ်လၢ်ဆးဆးလီၤ, ကသူလီၤဝဲ, ကသူလီၤ, မ့ၢ်တလိၣ်သူဝဲကစၢ်ထီလဲၣ်, လီၤအီၣ်လီၤအီဒီး, ထံယဲၢ်ဟီပြး, ယတစဲးဝဲဒီး, ဒီးကၢ်လီၤနသုတထီၣ်အီၣ်သထူသၣ်လၢၤယၤ, ဟါ, အဝဲကဲနီၤ, သထူသၣ်ပှ့ၤလီၤအံၤ, ဘၣ်မၤဆိတခါဝံၤတခါ, အီၣ်ယၤမ့ၢ်ယဆၢယၤတၢ်ထွံၣ်, ဆၢယၤ ဆၢဆံဆၢဆံ, ဘၣ်ဂီၢ်နီၤ, ကဲမ့ၢ်ပယၤလၢကၠီဒိၣ်မၤဖိအီၣ်ပယၤဒ်နီၤ, ကၠီလီၤဆိကမိၣ်သးဘၣ်ဂီၢ်, ကျဲန့ၣ်နသုကရီကဒါလီၤ, ကၠီလီၤတၢ်သး, ပှၤစဲး စဲးနီၤ, ကဲကၠိစီစးပယၤဘျၢ ဘၣ်တၢ်ခံးလီၤဆွံလီၤ, ဟဲဒၣ်နီၤကးလီၤ, ကဲမ့ၢ်ယၤလၢပကူ, ကညီပကူမုၣ်စးပယၤကဲ, ကဲ, သုးက့ယဲၢ်ဟဲလံ, ကဲ, ဝါလီၤ ဝါလီၤ လၢတၢ်လီၢ်ခံ, ဝါလီၤဒီး ဝဲဒၣ်ပကျါဒီး ပှၤကညီသုးက့ပြးနီၤ, သုးက့တၢအိၣ် သုးက့ခံအိၣ် သုးက့သၢအိၣ်, သုးက့နွံအိၣ်, ဃိးသ့ၣ်အိၣ်, လီၤ, ဃိးဒုး အိၣ်ဝဲဒၣ်ထံထၣ်စုမး, တၢ်ဘၣ်ထံထၣ်စုန့ၣ် သုးက့ဃိးမး, လၢတၢ်ဂၤသုးက့ယဲၢ်နီၤ, သုးက့ယဲၢ်တခိးသၣ်ဝဲကိးယဲလီၤ, တခိးသၣ်အံၤလီၤ, သုးက့တၢမ့ၢ်ဧါ, သုးက့တၢတခိးသၣ်ဝဲကိးတခိးသၣ်လီၤ, သုးက့ခံမး တခိးသၣ်ဝဲ, ကီၢ်စး, စကီဧါ, စကီ, စကီ, နမ့ၢ်နသုးက့ဝဲလီၤ, သုးက့ဃု, သုးက့ဃု သုးက့ဃုကိးတခိးသၣ်လီၤ, တခိးသၣ်, တခိးသၣ် ပှၤယၤလဲၤလိာ် လၢဝဲဒၣ်နီၤ, တၢ်မ့ၢ်ဘၣ်လၢမုၢ်ဆါခီကွၢ်က့ၤကဲး, ဒၣ်ဘၣ်လၢလဲၤလိာ်ကွဲအီၤဒီး, လဲၤလံ, ပသုးက့ယဲၢ်တူၢ်စိလံမး အိၣ်တ့ၢ်သုးက့တၢလၢ သုးက့ဃုလၢ သုးက့ခံနီၤ, သုးက့နွံ, သုးက့နွံမ့ၢ်ဧါ, မ့ၢ်, ကၠီဒိၣ်မၤဖိ, သုးက့နွံဖျါန့ၣ်ဒီး ပှ့ၤ, ဆံၣ်ယီၤဧါ, ဆၢဟီဧါ, ပှၤဆံၣ်ဆံၣ်ယီၤပြး, မ့ၢ်သးကမူလဲၤကျဲဒ်လၢရီစကံလီၤ, ပှ့ၤ အဘၣ်ယၤဆံၣ်ဆၢဘၣ်ဂီၢ်ဝဲနီၤ, တထူသၣ်မး ဆံၣ်ဆၢ ဆံၣ်ဆၢ, တဒိဘၣ်တၢ်ဂီၤဒီး, တၢ်ပနၢ်ဒိလၢတၢ်ဂီၤသံ, ပစိာ်အိၣ် ဝဲမုၢ်ဟါလီၤ, နကွၢ်လၢတၢ်လီၢ်ခံတကပီၤလီၤဒီး, ကပီၤဝဲနသုမဲာ်သၣ် ဘၣ်အံၤ, လၢတၢ်ခံချၢသ့ၣ်ကပီၤ လၢအံသးသ့ၣ်ကပီၤ လၢမနုၤသ့ၣ်ကပီၤလီၤမး, ကပီၤလီၤမး, ကပီၤလီၤမး, ကပီၤလီၤ, ပှၤကၠီဒိၣ်န့ၣ်ဖးန့ၢ်နီၤ, ဖးန့ၢ်ဝဲလၢ, ညီဝဲလၢ လူၤနၤချ့ဝဲလၢ, နာ်က့ လူၤပဒ့ခံချၢဒံးဘၣ်, နာ်က့န့ၣ်, လူၤမၤဖိချၢဒီးမး နာ်က့န့ၣ် နတၢ်န့ၣ် ဖးထီဘိဒ်အဲၣ်ဒိးတဲ, ဘျုးမၤဖိချိ မ့ၢ်လၢမံၤပှၢ်ဃိန့ၣ် ဘၣ်စိာ်န့ၢ်အီၤကဲနီၤ. ယစိာ်ကဲဝဲ မ့မ့ၢ်လၢမံၤပှၢ်ဒီး ကွၢ်န့ၢ်ဖိမုၣ်ဂီၢ်အံၤနီၤ. နဖိမ့ၢ်ရိၣ်ဘၣ်နၤန့ၣ် လီၤဖျီၣ်ဖးယံာ်လံ. တီၢ်သုလၢလီၤဘီလီၤ. ပြးဒၣ် စကိးနီၤ, တခီသၣ်ယဲကိးဝဲ စကိး. စကိး, လၢသူထူသၣ်မး, စဒိ, စဒိ, စဒူ, ဖဲလဲၣ်, စထိ, စိထိ, စိထိ, စိထိ. ပှၤရဲၣ်ကျိးညိယဲလီၤ. ပှၤကျိးဒုးပျုၢ်ယဲနီၤ. လီၤသ့, ဘၣ်ပျုၢ်လီၤ. ပကဲပကူမးသ့ၣ်ညါယၤ. ပကူ, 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 ပကူ. တဲန့ၣ်တမ့ၢ်တဲလၢထးခိၣ်ဘၣ်နီၤ, တဲလၢစုယၤဒံး ပှ့ၤ. ပကူဟဲစံၣ်ဖျိးလၢအိၣ်ပျီနီၤ. ပဟဲဟးမး, ဟးဖျိး, ဟဲဟးမ့ၢ်ဟးဖျိး, နဟးန့ၣ်နကဘၣ်ဖျိးလီၤမး, နဟးဒီးဖျိးလီၤ. ဝ့ၢ်, ပှၤတဖှဲးကျံသးစံၣ်ဖးန့ၣ်ဒီး ကလၢာ်လီၤမး. အဝံၣ်လၢတခီသၣ်ဘၣ်, အဝံၣ်လၢသထူသၣ်ဘၣ်. တခီသၣ်, တခီသၣ်. ဒုးတတဲဆိ, မ့ၢ်လံဝံၣ်ခံခါဒံး, မ့ၢ်မ့ၢ်န့ၣ်, တၢ်လၢဘဲ 1 ကံလိ လဲၢ် 1 ကံလိန့ၣ် အဃၢဖဲလဲၣ် အဃၢဒ်သိးလီၤဒံး, ကဘၣ်ဝံၣ်ဒ်သိးလီၤမး. ပှၤဟဲ comment ဝဲအံၤမး လၢတဲဝဲဒၣ်လၢ ဘဲန့ၣ် ဃၢဒိၣ်ကဲတဲဝဲ, ဝဲန့ၣ်ဒုး, မ့ၢ်သ့ၣ်ညါ, ဒီးဆၢကဲဒီးလီၤတဲာ်လံ, ခိၣ်နူာ်ဝဲယိၤတဲာ်တဘိလံမ့ၢ်သ့ၣ်. အီၣ်ဝံၤရၤနီၤ, အီၣ်ဝံၤန့ၣ်လၢ လၢပကူကျီယါလီၤ, အီၣ်ဝံၤမး, အီၣ်ဝံၤနၤ, အီၣ်ဝံၤနၤ, အီၣ်ဝံၤမးန့ၣ် အီၣ်ဝံၤနၤ, အီၣ်ဝံၤနၤ, အီၣ်ဝံၤနၤ. ယအဲၣ်နၤန့ၣ်တဲယါလီၤ, ယအဲၣ်နၤ, ယအဲၣ်နၤ မ့ၢ်ယအဲၣ်နၤန့ၣ်, ယအဲၣ်နၤ, လၢယသးဟ့နၤမး, ယအဲၣ်နၤ, ယသးဟ့နၤဝဲ ယအဲၣ်နၤန့ၣ်, ယအဲၣ်နၤန့ၣ်, ယသးဟ့နၤ, ပကူတဲယါလဲၣ်. ပှၤပကူကးပြးလၢ လၢ တဲလၢနကျိးဒ်, သးဟ့နၤန့ၣ်နကတဲလီၤ, သးဟ့နၤလီၤ, ယစံးလၢတဲဝဲ, ပိၢ်တအိၣ်နီၤနီၤ, ဒီးနတဲပိၢ်ဘၣ်မ့ၢ်ဧါ, တဲပိၢ်ဘၣ်, ဒၣ်ဝံၣ် တၢ်ဆံၣ်ခါအံၤတစဲးမ့ၢ်စဲးဒီး ယကဝၢ်လီၤယၤဖၠါ, ပကဘၣ်ကြံလၢလၢခံနီတဘျီလၢ တၢ်အီၣ်လၢဂၤတခါနီၤ, ဘၣ်ကွၢ်လၢ ဘျ့သၣ်, ဘျ့သၣ် comment ခံကွံာ်ဒီး ဘၣ်ကွၢ်လၢဘျ့သၣ် comment ဘၣ်အီၣ်မနုၤလဲၣ်, အဝဲန့ၣ် နတဲပၠးဘျ့သၣ်စဲး ဘၣ်အီၣ်ပၠးနသုလၢမနုၤလဲၣ်, မ့ၢ်ဘၣ် ကွၢ်လၢ comment လီၤန့ၣ်, မ့ၢ်ဘၣ်အီၣ်ပၠးမံၤမံၤ ပကွၢ်ပၠးယါ, မ့ၢ်အဒိဘၣ်အီၣ်ပၠးသုမတၤလဲၣ်မတၤလဲၣ်, comment လီၤဖဲတၢ်ဖး, ကွၢ်ပၠးသု တၢ်အီၣ်တပၤန့ၢ်ခဲလၢာ်လီၤ, န့ၢ်ခဲလၢာ်, မ့ၢ်, ဒ်သိးမ့ၢ်တလဲၤန့ၣ် တဝံၣ်အနာ်က့တမီၤမး, ကဲ, မၤကတၢၢ်တၢ်မူ, စံးဘျုးဘၣ်ကွၢ်တၢ်ဖိ, စံးဘျုးသုမးနီၤ လၢသုကွၢ်န့ၢ်ပတၢ်အိၣ်မူတခွ့မး အဃိန့ၣ် စံးဘျုးသုဒိၣ်မး, ဒီးခံကတၢၢ်, ယသုလၢတၢ်ဆံးဖျၢၣ်, ကဲ, see you, bye bye နီၤ, see you, bye bye, bye, okay.